ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဟါညါအံၤန့ၣ်ဒီး ယဒိးန့ၢ်ဘၣ်ဆ့ကၤသီသံၣ်ဘှဲတဘ့ၣ်နီၤ လၢဒီပုၢ်ဝဲၢ်မုၣ်တဂၤနီၤ ဘၣ်ဃ့ဝံသးစူၤဒီး ယတသံကွၢ်ဘၣ်အမံၤဘၣ်နီၤ. အဃိသတးဒီးန့ၣ်ဒီး မ့မ့ၢ်လၢအ Facebook မံၤခီန့ၣ် ကိးဝဲဒၣ်အမံၤလၢ Mary Thu နီၤ, မ့ၢ်အမံၤနီၢ်ကီၢ်ကန့ၣ် အတဲတဘၣ်ဘၣ်နီၤ. အဝဲဆှၢဃီၤန့ၢ်ယၤဆ့ကၤန့ၣ်သၢဘ့ၣ်, ကကါအံၤန့ၣ်ခံဘ့ၣ် ဒီးဆ့ကၤဖိသၣ်အစုဒုၣ်ထီန့ၣ်တဘ့ၣ်. အဃိသတးဒီးန့ၣ်ဒီး ဆ့ကၤသၢဘ့ၣ်န့ၣ် ယကၤဘၣ်တဘ့ၣ်, ယမါကၤဝဲဒၣ်ဘၣ်တဘ့ၣ်, ဝံၤဘျီန့ၣ်ဒီး ဆ့ကၤလၢာ်လၢစုဒုၣ်ထီတဘ့ၣ်န့ၣ် ယဖိခွါကၤဝဲဒၣ်ဘၣ်ဒီးမဲာ်ကဒီး. အဃိသတးဒီး ပှၤပှ့ၤတၢ်တဂၤပှ့ၤတၢ်ဖးသ့နီၤ. ဒီးဆ့ကၤဝဲအံၤန့ၣ် တလိၣ်တဲလၢၤဘၣ်နီၤ, ဟဲလၢကီၢ်မတၤဒ်လဲၣ်နီၤ, ကွဲးလီၤဝဲဒၣ်လၢ Canada. အဃိသတးဒီးန့ၣ် အဝဲအံၤနီၤ မ့ၢ်ဝဲဒၣ်တၢ်ဟ့ၣ်နီၤ လၢကီၢ် Canada နီၤ လၢပဒီပုၢ်ဝဲၢ်မုၣ် Mary Thu နီၤ တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. ဆ့ကၤသ့ၣ်တဖၣ်အံၤ ယကွၢ်ဂ့ၤမးနီၤ ဒီးကၤဘၣ်မိၢ်မိၢ်နီၢ်နီၢ်န့ၣ်လီၤနီၤ. ဆ့ကၤလၢ Canada ဒုးန့ၢ်ဘၣ်လံ, လၢအမဲရကၤဒုးန့ၢ်ဘၣ်လံနီၤ, အိၣ်က့ၤလၢ Australia နီၤ, အိၣ်က့ၤလၢ Norway နီၤ, အိၣ်က့ၤလၢ Sweden, တဲဒၣ်ယၤခဲကီး ပှၤကတဲပှၤရၤစံယိၤန့ၢ်ပှၤဆ့ကၤဒီးလံ. အဝဲဒၣ်တဲလၢကွဲးဒၣ်လီၤ, တၢ်ဘျုးတၢ်ဖှိၣ်ဒိၣ်မးလီၤနီၤ, ဒိးန့ၢ်ဘၣ်ဆ့ကၤ တၢ်ဘျုးလီၤ. ကဲ တဟါညါအံၤဒီး လဲၤလၢတၢ်ကစီၣ်တခါနီၤ, အဝဲဒၣ် တၢ်ကစီၣ်တခါအံၤန့ၣ်နီၤ ယဟံးန့ၢ်ဝဲဒၣ်လၢ workpointtoday.com နီၤ. Workpoint Today န့ၣ်ဒီး အဝဲကွဲးလီၤစ့ၢ်ကီးဝဲဒၣ်တၢ်ကစီၣ်နီၤ, မ့ၢ်စ့ၢ်ကီးဝဲဒၣ် page တခါ, ဝံသးစူၤ မ့ၢ်စ့ၢ်ကီးဝဲဒၣ် website တခါနီၤ လၢအဝဲဒၣ်မၤဘၣ်ဃးဒီး entertainment နီၤ, တၢ်သူၣ်ဖှံသးညီနီၤ သ့ၣ်တဖၣ်စ့ၢ်ကီးနီၤ. အတၢ်ကစီၣ်န့ၣ် ကွဲးလီၤဝဲဒၣ်န့ၣ် ဒုးတမ့ၢ်ဖဲအသီဘၣ်နီၤ, ကွဲးလီၤဝဲဒၣ်လၢလါထီၣ် 2 သီလံ, ဖဲ 2 12 2022 နီၤ. အတၢ်ကစီၣ်တခါအံၤန့ၣ် အခိၣ်တီန့ၣ် ကွဲးလီၤဝဲဒၣ်လၢယိၤကျိာ် တဲဝဲဒၣ် อินโดนีเซียจะห้ามอยู่กินก่อนแต่งงาน ห้ามมีเพศสัมพันธ์นอกสมรส ฝ่าฝืนอาจจะติดคุก 1 ปี နီၤ. တဲဝဲဒၣ်အဝဲအံၤန့ၣ် တၢ်ကစီၣ်တခါအံၤန့ၣ် အဝဲဟဲဝဲဒၣ် ကဲထီၣ်ဝဲဒၣ်အသးလၢ Indonesia အကီၢ်. တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ Indonesia တြီဝဲဒၣ်ပှၤလၢအပိာ်မုၣ်ဒီးအပိာ်ခွါသ့ၣ်တဖၣ်န့ၣ် မ်အသုတအိၣ်ဃုာ်ဆိးဃုာ် ဒံးတချုးလၢဖျီသးဒံးဘၣ်တဂ့ၤ. အခီပညီမ့ၢ်တဖျီသးဒံးဘၣ်သၢပျၢၤန့ၣ် အိၣ်ဃုာ်ဆိးဃုာ်လိာ်သးတဂ့ၤ. ဝံၤဘျီန့ၣ် တဲဝဲဒၣ် ပှၤလၢအဲၣ်လိာ်သးလံနီၤ ထီၣ်ဖိန့ၢ်မါထီၣ်ဖိန့ၢ်ဝၤလံန့ၣ် မ်အသုတလဲၤမံဃုာ်အီၣ်ဃုာ်မၤဃုာ် ဒီးပှၤပိာ်မုၣ် ဒီးပှၤပိာ်ခွါလၢအတမ့ၢ်နမါလၢအတမ့ၢ်နဝၤဘၣ်တဂ့ၤ. ပှၤလၢတဒိကနၣ်ဘၣ်န့ၣ် ကလီၤဘၣ်ဝဲဒၣ်လၢဃိာ်ပူၤတနံၣ်အံၤန့ၣ်လီၤ. တၢ်တခါအံၤ မ့မ့ၢ်လၢပှၤလၢအသူၣ်တီသးလိၤဒီးအဖိဒီးအမါ ဒီးအဖိဒီးအဝၤသ့ၣ်တဖၣ်ဒီး တၢ်ကီတၢ်ခဲတအိၣ်ဘၣ်. မ့မ့ၢ်ပှၤကညီလၢ တၢ်မုာ်ဘၣ်အီၤလၢတၢ်နၢတၢ်စ့လၢန့ၣ်တစဲးလၢအံၤတစဲးသ့ၣ်တဖၣ်န့ၣ် ဒုးတၢ်ဘၣ်ယိၣ်အိၣ်အီၤပှၤတဂၤဧၢ, နဖီၣ်တၢ်မ့ၢ်ချုး နလီၤလၢထီပူၤတနံၣ်န့ၣ် ဘၣ်ဒၣ်လီၤနီၤ. အဝဲန့ၣ်နကဘၣ်တူၢ်တၢ်မဲာ်ဆှးတၢ်ကီသး လၢပှၤမဲာ်ခိၣ်ပှၤမဲာ်ညါနၤမး. မ့မ့ၢ်လၢနီၢ်သဘျ့သ့ၣ်တဖၣ်န့ၣ် ဒုးဝံသးစူၤလီၤ. သုအိၣ်ဃုာ်ဆိးဃုာ်လိာ်သးတသ့ဘၣ် တဲဝဲ သုမ့ၢ်တဖျီဘၣ်သးဒံးဘၣ်န့ၣ်. အဃိသတးဒီးန့ၣ် ဒုးယဆိကမိၣ်သးအိၣ်ဃုာ်ဆိးဃုာ်လိာ်သးမ့ၢ်တသ့ဘၣ်ဒီး မ့မ့ၢ်လၢနကစံယိၣ်လိာ်သးအဂီၢ်ဒီး ယဆိကမိၣ်သးကီဒိၣ်မး. အဃိသတးဒီးထံကီၢ်တဘ့ၣ်အံၤန့ၣ် မၤထီၣ်ဝဲဒၣ် အတၢ်သိၣ်တၢ်သီတခါအံၤန့ၣ် နမ့ၢ်ဘၣ်ကွၢ်လၢမ့ၢ်ဘၣ်ဃးလၢတၢ်ဘူၣ်တၢ်ဘါအကျိၤအကျဲဒီးအဘၣ်, အဘၣ်မိၢ်မိၢ်နီၢ်နီၢ်လီၤ. ပှၤခရံာ်ဖိမ့ၢ်ဂ့ၤ ပှၤသိၣ်လိပှၤကန့ၣ်က့လီၤ. အဃိသတးဒီးန့ၣ် အသုဝဲဘၣ်ကီၤလးတၢ်ဘါဒီး တၢ်သိၣ်တၢ်သီကန့ၣ်က့လီၤ. ဘၣ်ဆၣ်နာ်က့ဒ်သိးယတဲလီၤ မ့မ့ၢ်ပှၤလၢအအဲၣ်ဖိအဲၣ်မါ ပှၤလၢအသူၣ်တီသးလိၤလိာ်သးသ့ၣ်တဖၣ်ဒီး တၢ်ကီတၢ်ခဲတအိၣ်ဘၣ်. တၢ်သိၣ်တၢ်သီတၢ်တခါအံၤန့ၣ် တမၤကီမၤခဲအသုဝဲသ့ၣ်တဖၣ်နီတမံၤဘၣ်န့ၣ်လီၤ. ကဲ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် Indonesia အဘျီၣ်ကရူၢ်သ့ၣ်တဖၣ် တၢ်လၢအဝဲဒၣ်လံာ်တၢ်သိၣ်တၢ်သီတဘ့ၣ်ဘၣ်တဘ့ၣ် လၢနကအဝဲဒၣ် ဒုးကဲထီၣ်ဒုးအိၣ်ထီၣ်န့ၣ် ကဘၣ်နုာ်လီၤလၢဘျီၣ်ပူၤဝံၤမး ပှၤလၢဘျီၣ်ပူၤသ့ၣ်တဖၣ်န့ၣ် မ့ၢ်အိၣ်ဒီးတၢ်ထံၣ်လီၤပလိာ်လိာ်သးခဲလၢာ်ခဲဆ့မးန့ၣ် နထုးထီၣ်တၢ်သိၣ်တၢ်သီအဝဲန့ၣ်သ့လီၤ. အဃိသတးဒီးန့ၣ် တဲဝဲဒၣ် Indonesia အဘျီၣ်န့ၣ် အဝဲဒၣ် ဒုးနုာ်လီၤဝဲဒၣ်တၢ်သိၣ်တၢ်သီတခါအံၤန့ၣ် ဒီးဘၣ်တၢ်ထံၣ်ဃုာ်ဝဲဒၣ် မုၢ်မုၢ်နီၢ်နီၢ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢပှၤလၢတဒိကနၣ် တၢ်သိၣ်တၢ်သီတၢ်နဲၣ်လီၤတခါဘၣ်အံၤန့ၣ် ကလီၤဘၣ်လၢဃိာ်ပူၤ တဲဝဲဒၣ် တနံၣ်တဲာ်တနဲၣ်န့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ်, တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, အင်ဒိုနီးရှီးန့ၣ် တဲဝဲဒၣ် အသုဝဲထံကီၢ်န့ၣ် အလံာ်တၢ်သိၣ်တၢ်သီတဘ့ၣ်အံၤန့ၣ် တဲဝဲဒၣ်ဖျိလံ, ကဲထီၣ်လံ, ကဲထီၣ်ပာ်ထီၣ်လံ. အဃိသတးဒီးန့ၣ် တဲဝဲဒၣ်လၢ တယာ်ကွၢ်ဝဲဒၣ် အလံာ်တၢ်သိၣ်တၢ်သီတဘ့ၣ်အံၤန့ၣ် ကမၤဂၢၢ်မၤကျၢၤလီၤတံၢ်လီၤဆဲးက့ၤဝဲဒၣ် ခဲကၢၢ်တနွံ, ယဆိကမိၣ်သးနွံလၢကဟဲအံၤန့ၣ်လီၤ, နွံလၢတုၤတၢ်တနွံညါအံၤနီၢ်ဆိလီၤ. အဃိသတးဒီးန့ၣ် တဲဝဲဒၣ်လၢအနီၢ်ကီၢ်န့ၣ် တၢ်သိၣ်တၢ်သီတဘ့ၣ်အံၤန့ၣ်, တၢ်သိၣ်တၢ်သီတဘ့ၣ်အံၤန့ၣ် ဘၣ်တၢ်ဂုာ်ကျဲးစၢးဝဲဒၣ် လၢကထၢနုာ်ဝဲဒၣ်လၢဘျီၣ်ပူၤ ဒ်သိးဒီးကဒုးကဲထီၣ်ဝဲဒၣ်တၢ်သိၣ်တၢ်သီန့ၣ် လၢနံၣ် 1998 လံ. အဃိသတးဒီးန့ၣ်ဒီး တဲဝဲဒၣ်တၢ်သိၣ်တၢ်သီတဘ့ၣ်အံၤဒုး ပှၤလၢအအဲၣ်တၢ်ဘူၣ်တၢ်ဘါသ့ၣ်တဖၣ် လၢအဝဲတၢ်သူဝဲကဲပှၤ Muslim ဘါကီၤလၤတၢ်ဘါ အဃိသတးန့ၣ် တဲဝဲဒၣ်ပှၤလၢအဲၣ်တၢ်ဘူၣ်တၢ်ဘါလၢန့ၣ်တကပၤဒုး ပှၤဆီၣ်ထွဲဝဲဒၣ်လၢာ်သူၣ်လၢာ်သးလီၤ. တၢ်သိၣ်တၢ်သီတဘ့ၣ်အံၤ တဲဝဲဒၣ်ဒ်န့ၣ်, ဘၣ်ဆၣ်သနာ်က့ တဲဝဲဒၣ် ဖဲအပူၤကွံာ်န့ၣ် တၢ်သိၣ်တၢ်သီတဘ့ၣ်အံၤန့ၣ် ဘၣ်တၢ်ဖၢနုာ် ဘၣ်တၢ်ကွဲနုာ်န့ၢ်ဆူၣ်အီၤလၢဘျီၣ်ပူၤတဘျီလံ. ဘၣ်တၢ်ကွဲနုာ်န့ၢ်ဆူၣ်တဘျီလံ ဘၣ်ဆၣ်န့ၣ် တဲဝဲဒၣ်တဖျိဘၣ်နၤ, တကဲထီၣ်ပာ်ထီၣ်ဘၣ်တဲဝဲ, ဘၣ်မနုၤအဃိသတးလဲၣ်န့ၣ် ဖဲ 2019 န့ၣ် တဲဝဲဒၣ် 2019 န့ၣ် တဲဝဲဘၣ်တၢ်တြီမးလံာ်တၢ်သိၣ်တၢ်သီတဘ့ၣ်အံၤန့ၣ် ဒူဒူလီၤတဲဝဲ, ဘၣ်တၢ်တြီမးဒူဒူလီၤ. အဃိသတးဒီးန့ၣ် တဲဝဲဒၣ် တၢ်သိၣ်တၢ်သီအဝဲအံၤန့ၣ် ပှၤလၢအတြီတၢ်သ့ၣ်တဖၣ် တဲဝဲဒၣ်လၢတၢ်သိၣ်တၢ်သီဝဲအံၤန့ၣ် မၤသးဒ်သိးဒီးနကဖျီၣ်တံၢ်ဖျီၣ်ဘၢဃာ် နပှၤထံဖိကီၢ်ဖိသ့ၣ်တဖၣ်န့ၣ် အတၢ်ခွဲးတၢ်ယာ်လၢအသုဝဲသ့ၣ်တဖၣ်န့ၣ် အနီၢ်ကီၢ်ပှၤတဂၤဘၣ်တဂၤန့ၣ် ပှၤသ့ၣ်တဖၣ်န့ၣ် ဒုးအိၣ်ထီၣ်တၢ်ထံၣ် တဲဝဲဒၣ်ပှၤတဂၤဒီတဂၤန့ၣ် အိၣ်ဒီးဒိၣ်တုာ်ခိၣ်ပှဲၤ အိၣ်ဒီးတၢ်ပဲာ်ထံနီၤဖး အိၣ်ဒီးအတၢ်ဆၢတဲာ် တဂၤဒၣ်ဝဲစုာ်စုာ်သ့လီၤ. အဃိသတးန့ၣ် နတၢ်သိၣ်တၢ်သီဝဲအံၤန့ၣ် မၤသးဒ်သိးဒီးနလဲၤဖျီၣ်တံၢ်ဖျီၣ်ဘၢ ကၢတံၢ်ဃာ်ပှၤစုပှၤခီၣ် မၤတဂ့ၤအီၣ်တဂ့ၤလဲၤတဂ့ၤ ဒ်သိးဒီးနမၤကတံာ်ထီဃာ်အသုဝဲသ့ၣ်တဖၣ်အတၢ်သဘျ့န့ၣ်လီၤ. အဝဲန့ၣ်ဖဲ 2019 ဘၣ်တၢ်တြီဝဲဒၣ်ဒူဒူ 19, 20, 21, 22 ပူၤကွံာ်ဝဲဒၣ် 3 နံၣ်အတၢ်န့ၣ် ဖျိန့ၢ်အီၤတီကလးက့လီၤ တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, တဲဝဲဒၣ်လၢ Indonesia အပဒိၣ်န့ၣ် သူဝဲဒၣ်တၢ်ဆၢကတီၢ်တဘျုးလါညါ တဘျုးလါညါ အဝဲဒၣ်လူၤစံယိၣ်စ့ၢ်ကီးဝဲဒၣ် တၢ်ကရၢကရိ ယိၤကိးဝဲဒၣ်လၢ แจ้งต่อภาคส่วนต่างๆ ทั่วประเทศ ခီပညီန့ၣ် ဒုးသ့ၣ်ညါဝဲဒၣ်လၢလံာ်တၢ်သိၣ်တၢ်သီဝဲအံၤန့ၣ် ပကထၢနုာ်အီၤလီၤ. လဲၤဒုးသ့ၣ်ညါဝဲဒၣ်လၢတၢ်ကရၢကရိလၢန့ၣ်တဖုလၢန့ၣ်တဖု ခီပညီပှၤသးစၢ်ကရၢ ပိာ်မုၣ်ကရၢ ပိာ်ခွါကရၢ တၢ်ဘူၣ်တၢ်ဘါလၢအဂုၤအဂၤသ့ၣ်တဖၣ်ကရၢ မ့မ့ၢ်ဘၣ်ဃီန့ၣ်ဒီးလၢ ပဒိၣ်အတၢ်ကရၢကရိမ့ၢ်ဂ့ၤ လၢပှၤဒိၣ်ကျိၣ်ဒိၣ်စ့အတၢ်ကရၢကရိမ့ၢ်ဂ့ၤ အဃိသတးဒီးန့ၣ် တဲဝဲဒၣ် တၢ်သိၣ်တၢ်သီဝဲဒုးအနီၢ်ကီၢ်န့ၣ် တမ့ၢ်လၢကဖျိထီၣ် ကကဲထီၣ်ပာ်ထီၣ်ဝဲဒၣ်ဘျ့ဘျ့ဆှီဆှီဒုးတမ့ၢ်ဒ်န့ၣ်စ့ၢ်ကီးဘၣ် တဲဝဲဒၣ်ပှၤလၢအဟဲထီၣ်တြီတၢ်ဒုးအိၣ်စ့ၢ်ကီး ဘၣ်ဆၣ်သနာ်က့န့ၣ်ဒီး ပကတဲတ့ၢ်မးလၢ အသုဝဲသ့ၣ်တဖၣ်န့ၣ် အနီၣ်ဂံၢ်စှၤ ခီဖျိလၢအနီၣ်ဂံၢ်စှၤအဃိသတးန့ၣ်ဒီး အတၢ်တြီသ့ၣ်တဖၣ်န့ၣ် တကဲထီၣ်ပာ်ထီၣ်ဘၣ် တဲဝဲဒၣ်ဒ်န့ၣ် ဒီးဝံၤဘျီန့ၣ်ဒီး အသုဝဲတဲစ့ၢ်ကီးဝဲဒၣ်လၢ ဒုးသ့ၣ်ညါဆိဘၣ်စၢၤဝဲဒၣ်မး တၢ်သိၣ်တၢ်သီတဘ့ၣ်အံၤန့ၣ် မ့ၢ်ဖျိထီၣ်ဘျီန့ၣ် ပှၤလၢထီၣ်ဖိန့ၢ်မါသ့ၣ်တဖၣ်န့ၣ် သုဟးအီၣ်တၢ်လၢမ့ၢ်ဆွံမ့ၢ်ကၠီ လၢတၢ်နၢၣ်တၢ်စ့တသ့လၢၤဘၣ်. နကဘၣ်အီၣ်ကသူတကပၤလီၢ်လီၢ်လီၤ. နကဘၣ်အီၣ်မ့ၤတကပၤလီၢ်လီၢ်လီၤ. ဝံၣ်ဂ့ၤတဝံၣ်ဂ့ၤ နဘၣ်အီၣ်တၢ်တကပၤန့ၣ်လီၤ. နဘၣ်သးအီၣ်ဘၣ်သးလၢအဂုၤအဂၤဒီး နအီၣ်တသ့လၢၤဘၣ်. ကကန့ၣ်မး အဝဲတဲပျးဝဲဒၣ်ဒ်န့ၣ် ရှဲပျးဝဲဒၣ်ရှဲရှဲစ့ၢ်ကီးလီၤ. ဘၣ်ဆၣ်နာ်က့ဒီး ပှၤလၢအလံာ်ကျိလံာ်ကွၢ်သ့ၣ်တဖၣ်ဒီး ပှၤတူၢ်ဝဲတန့ၢ်ဘၣ် တဲဝဲပှၤရၣ်ကၠံတၢ်တခါန့ၣ်ဒုး ပှၤမ့ၢ်လၢသးဂီၤဒီးဃဲဒိၣ်မးလီၤ. မ့မ့ၢ်တၢ်တမံၤတၢ်တလၢ်န့ၣ်ဒုး တၢ်သးဝဲန့ၣ် တနွံဒီးတၢ်သးအီၣ်လၢတၢ်ချၢခံဘျီသၢဘျီမးမးလီၤ. အဃိသတးန့ၣ် ပှၤန့ၣ်တြီတၢ်တခါအံၤဒုးလၢသးဂီၤဒီး ပှၤသးကသးတပှဲၤဘၣ် ဘၣ်သးတမုာ်ဘၣ် သးတူၢ်တန့ၢ်ဘၣ်. ပှၤဒ်န့ၣ်ဒီးအိၣ်စ့ၢ်ကီးတနီၤ ဘၣ်ဆၣ်နာ်က့န့ၣ်ဒီးမၤတဘၣ်ဘၣ် တၢ်ဖျိထီၣ်လံဒီး ဝံၤဘျီန့ၣ် အဝဲဒၣ်လၢ Human Rights တကပၤ Human Rights Watch န့ၣ် ကိးဝဲဒၣ် Andreas Harsono အဝဲဒၣ် တဲဝဲဒၣ်ဒ်အံၤလၢယိၤကျိာ် တဲဝဲ ชี้ว่าการผลักดันกฎหมายห้ามมีเพศสัมพันธ์ก่อนแต่งงาน รวมถึงข้อห้ามการอยู่กินก่อนแต่งงาน เป็นการก้าวถอยหลังของประชาธิปไตยอินโดนีเซีย တဲဝဲဒၣ်လၢ နလံာ်တၢ်သိၣ်တၢ်သီ နလံာ်တၢ်တြီတဘ့ၣ်အံၤန့ၣ် အခီပညီန့ၣ် နတအဲၣ်ပှၤလၢအဖျီသးသ့ၣ်တဖၣ်န့ၣ် ဟးလံကျိ ဟးအီၣ်မ့ၤဆွံမ့ၤကၠီလၢတၢ်ချၢဘၣ်, ဝံၤဘျီန့ၣ် ပှၤလၢတဖျီဘၣ်ဒံးသးသ့ၣ်တဖၣ်ဘၣ် နတမၢအပီၢ်ပူၤလိာ်သးဘၣ်, နတဟ့ၣ်တၢ်ခွဲးတၢ်ယာ်ဘၣ်. အဃိသတးဒီးတဲဝဲဒၣ် democracy ဝဲန့ၣ် တမ့ၢ် democracy လၢအကဲထီၣ်ပာ်ထီၣ်ဘၣ်, မ့ၢ် democracy လၢအဂုၤကဒါက့ၤအလီၢ်ခံကလုာ်ကလုာ်လီၤ. တဲဝဲဂုၤဂုၤဂုၤဂၤလီၤတၢ်အံၤလၢတိၤကျိပူၤလီၤ. အဝဲန့ၣ်ဒီး Human Rights Watch အဝဲတကပၤ ဟဲထီၣ်တဲဝဲဒၣ်ဒ်န့ၣ်န့ၣ်လီၤ. ကဲဝံၤဘျီန့ၣ် ဒ်လဲၣ်ဂ့ၤ အဝံသးစူၤ တခီညါတဲတၢ်တဘၣ်သးကိၣ် တဲတၢ်တဘၣ်သးကိၣ်, ဒီးတမ့ၢ်ဘၣ်ယမဲာ်ချံဘျီယၤ အဝဲကဖိလိထီၣ်ဒီးဝဲတၢ်ဖဲအံၤဖျါဆဲးက့ၤမး. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် Indonesia အပဒိၣ်တဂၤနီၤ တဲဝဲဒၣ်ဒ်အံၤလၢယိၤကျိာ် တဲဝဲ กฎหมายฉบับนี้เป็นไปตามกฎหมายศาสนา และเป็นไปตามกระบวนการทางกฎหมาย ก่อนจะย้ำว่ากฎหมายฉบับนี้จะไม่กระทบต่อเสรีตามหลักประชาธิปไตย တဲဝဲဒၣ်လၢအဝဲအံၤ လံာ်တၢ်သိၣ်တၢ်သီတဘ့ၣ်အံၤန့ၣ် ကဲထီၣ်ပာ်ထီၣ်ဖျိထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ပသူဝဲဒၣ်လၢတၢ်ဘူၣ်တၢ်ဘါတကပၤအတၢ်သိၣ်တၢ်သီန့ၣ်လီၤ. အဃိသတးန့ၣ် တဲဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤ လၢပှၤတနီၤနီၤမ့ၢ်ကဲထီၣ်တၢ်ကီတၢ်ခဲဘၣ်ဆၣ်သနာ်က့ တဲဝဲဒၣ် လံာ်တၢ်သိၣ်တၢ်သီဝဲအံၤန့ၣ် လဲၤဝဲဒၣ်အသးလၢတၢ်သဘျ့သ့ၣ်တဖၣ်အဖီခိၣ်အကျိၤအကျဲန့ၣ်လီၤ. နကနၣ်ဒုးအဘၣ်ဒုးအဘၣ်စ့ၤ ဘၣ်ဆၣ်သနာ်က့ဒီး ဒ်သိးယတဲန့ၣ်လီၤ. ပှၤလၢဟးအီၣ်မ့ၤဆွံမ့ၤကၠီလၢတၢ်ချၢသ့ၣ်တဖၣ်ဝံၣ်န့ၣ်ဒီး တၢ်ဘၣ်အီၤတမုာ်ဘၣ်ဖဲလီၢ်လီၢ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢအပူၤကွံာ်န့ၣ် Indonesia ကီၢ် အဝဲဒၣ်မ့ၢ်ကီၢ်တဘ့ၣ်လၢပှၤဘါကီၤလၤတၢ်ဘါအါကတၢၢ်လၢဟီၣ်ခိၣ်ချၢလီၤ. အဝဲသုကနၣ်တကမၣ်ဘၣ် Indonesia အကီၢ်န့ၣ် ပှၤနီၣ်ဂံၢ်နီၣ်ဒွးလၢ အခီပညီကီၢ်တဘ့ၣ် ပှၤနီၣ်ဂံၢ်ထဲန့ၣ်န့ၣ် ပှၤဘါ Muslim အတၢ်ဘါန့ၣ် အါကတၢၢ်လၢဟီၣ်ခိၣ်ချၢလီၤ. အဃိသတးန့ၣ်ဒီး တဲဝဲဒၣ်လၢအဝဲသူဝဲဒၣ်အတၢ်သိၣ်တၢ်သီတဘ့ၣ်အံၤန့ၣ် ပှၤအါဒံအါဂၤတဲဝဲဒၣ်နတၢ်န့ၣ် ဘံဘူလိာ်သးဒီးနတၢ်ဘူၣ်တၢ်ဘါအါတလၢ လီၤဆီဒၣ်တၢ်တဲဝဲဒၣ်တၢ်စံၣ်ညီၣ်ပီသ့သ့ၣ်တဖၣ်န့ၣ် ပှၤမ့ၢ်မၤကမၣ်ဘၣ်ဖုးဘၣ်ဃးဒီးနီၢ်ဒီမါဝၤ တၢ်အဝဲ ပကတဲဒ်လဲၣ် ဟးအဲၣ်ဘၢလိာ်သးမနုၤမတၤသ့ၣ်တဖၣ်မ့ၢ်အိၣ်ထီၣ်မ့ၢ်ကဲထီၣ်န့ၣ် ပှၤတဲဝဲစံၣ်ညီၣ်ဝဲဒၣ်နးဒိၣ်မး လီၤဆီဒၣ်တၢ်ဒ်သိးဒီးအါစ့းလၢညါတၢ်လီၢ်တတီၤနီၤ ပကိးဝဲဒၣ်လၢအါစ့း အဝဲဒၣ်သူဝဲဒၣ်တၢ်ဘူၣ်တၢ်ဘါတၢ်သိၣ်တၢ်သီန့ၣ် ကျိၤဝဲသ့ဧါ တဲဝဲဒၣ်မုၣ်အဲၣ်မုၣ်ခွါအဲၣ်ခွါဒူၣ်န့ၣ် အတၢ်ကမၣ်န့ၣ် ပှၤမ့ၢ်ချုးနီၣ်န့ၣ် ပှၤတီဒၣ်ရဲၣ်အီၤလၢကမျၢၢ်သ့ၣ်တဖၣ် တၢ်ပျီပူၤလီၤ. ပှၤတတီၢ်နၤလၢတၢ်ဘံၣ်တၢ်ဘၢဘၣ် ပှၤကိးနၤလၢ bolo ground မ့တမ့ၢ်ဘၣ်ကိးလၢ park တတီၤတီၤ ပှၤတီလဲၤလူၤနပျိဖဲန့ၣ် ဒ်သိးဒီးတဲဝဲဒၣ် ပှၤကမၤမဲာ်ဆှးဝဲနၤတီတီမံၤန့ၣ်လီၤ. တမ့ၢ်ထဲမုၣ်အဲၣ်မုၣ်ခွါအဲၣ်ခွါဘၣ် တဲဝဲဒၣ် အဝၤ အမ့ၢ်ဟးအဲၣ်ဘၢအမါဒီးပှၤတီအဖျိ အမါမ့ၢ်ဟးအဲၣ်ဘၢအဝၤဒီးပှၤတီအဖျိလီၤ. နီၢ်ဖိကၠီဖိတိၢ်လိာ်သး ဒီးပီၢ်ပုၢ်လိာ်သးနာ်က့ဒီးပှၤမ့ၢ်သ့ၣ်ညါဒီးပှၤတီအဖျိလီၤ တဲဝဲဒၣ်. ပှၤတၢ်တခါန့ၣ် လီၤမဲာ်ဆှးဒိၣ်မး တဲဝဲဒၣ်ဒ်န့ၣ် ဒီးအပူၤကွံာ်ဒ်မ့ၢ်စဲဃဲၤနီၤ ပနၢ်ဟူဘၣ် တၢ်ကစီၣ်ဒ်န့ၣ်သပှၢ်ကတၢၢ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢအပူၤကွံာ်တဘျုးနံၣ်န့ၣ် လၢတၢ်လီၢ်ကိးဝဲဒၣ် Surabaya နီၤ လၢ Indonesia အကီၢ်န့ၣ်ဒီး ပၢၤကီၢ်ဖဲန့ၣ်န့ၣ် အဝဲလဲၤဃိဝဲဒၣ် hotel တဖျၢၣ် အဝဲန့ၣ်တၢ်ကစီၣ်လၢအကတၢၢ်နီၤ ကွဲးဝဲဒၣ်လဲၤဃိဝဲဒၣ် hotel တဖျၢၣ်ဘျီန့ၣ် အဖီၣ်ချုးဝဲဒၣ် နီၢ်ဖိကၠီဖိသ့ၣ်တဖၣ်န့ၣ် တဘျုးဂၤညါတဲဝဲဒၣ် တၢ်ကမၣ်န့ၣ် တဲဝဲဒၣ် မ့ၢ်ဝဲဒၣ်အသုဝဲသ့ၣ်တဖၣ်န့ၣ် အိၣ်တပူၤဃီလၢ hotel ပူၤ ဒီးအိၣ်လၢ hotel ပူၤန့ၣ် တကးဒံးဘၣ် တဲဝဲဒၣ် ဖီၣ်ချုးန့ၢ်စ့ၢ်ကီးဝဲဒၣ်ဒီး condom နီၤ ပှၤဖျီၣ်ဘၢဝဲဒၣ်ပှၤတၢ်တကုာ်န့ၣ် ဒီဒူၣ်မးန့ၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး မၤတဘၣ်ဘၣ် မ့ၢ်လၢပီၢ်ပုၢ်လိာ်သးခါဒုးတချုးဝဲဒၣ်ဘၣ်နီၤ ချုးဝဲဒၣ်လၢအသုဝဲသ့ၣ်တဖၣ်န့ၣ် အိၣ်ဃုာ်လိာ်သးလၢ hotel ပူၤ ဝံၤဘျီန့ၣ် ဖီၣ်ချုးစ့ၢ်ကီးဝဲဒၣ်ဒီး condom သ့ၣ်တဖၣ်န့ၣ်လီၤ. ဒီးတၢ်အဝဲမၤဘၣ်စံးဘၣ်ဒီးတၢ်ပိာ်မုၣ်ဒီးပိာ်ခွါအိၣ်လၢ hotel ပူၤဒီးတၢ် မ့ၢ်လၢအဝဲ ဆ့ၣ်နီၤကွၢ်လိာ်သးမ့ၢ် တဲလိာ်သးတၢ်အဲၣ်တၢ်ကွံဂ့ၢ်ယၤန့ၣ်ဆိမးတမ့ၢ်ဘၣ်နီၤ အလီၤတံၢ်လီၤ တၢ်ပိာ်မုၣ်ဒီးပိာ်ခွါအိၣ်ခံဂၤလၢတၢ်နၢၤတၢ်စ့လၢတၢ်ဘံၣ်တၢ်ဘၢယၤန့ၣ် တလိၣ်တဲဘၣ် ယဆိကမိၣ်သးလၢနၤမ့ၢ်ဂ့ၤ ယၤမ့ၢ်ဂ့ၤ ပှၤကွၢ်တၢ်သ့ၣ်တဖၣ်မ့ၢ်ဂ့ၤ သုသ့ၣ်ညါတဲာ်ထုးလၢ်လီၤ အမၤမတၤဒ်လဲၣ်န့ၣ်နီၤ တလိၣ်ယတဲပၠးသုဘၣ် နမ့ၢ်တဲပၠးသုကီးဒီး ပှၤတနီၤကနၣ်တၢ်တမုာ်ဘၣ် တနီၤတဲယၤအိၣ်လံပှၤရၣ်တဲဝဲ နတၢ်ကစီၣ်ဒုးပကနၣ်မုာ်တဲဝဲ ဘၣ်ဆၣ်နာ်က့နမၤလၢနတၢ်ကစီၣ်ခါအံၤ ပှၤသးတူၢ်တန့ၢ်နီတစဲးဘၣ်တဲဝဲ အကန့ၣ်ဟဲတဲကါယၤအိၣ်ကးတနီၤ ဘၣ်ဆၣ်ဘၣ်နီတမံၤဘၣ် တၢ်ကစီၣ်ဒီးမ့ၢ်ဝဲဒၣ်တၢ်ကစီၣ်န့ၣ်လီၤ. OK အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်သးလၢ Indonesia အဝဲတၢ်သိၣ်တၢ်သီဟးထီၣ်လံလၢ ပိာ်မုၣ်လၢပိာ်မုၣ်ဒီးပိာ်ခွါလၢတဖျီသးဘၣ်န့ၣ် မ်အသုတပိာ်ပုၢ်မၤဃုာ်လိာ်သးနီတမံၤတဂ့ၤ. ကွၢ်လိာ်သးမ့ၢ်ဂ့ၤန့ၣ် ဘၣ်ကွၢ်လိာ်သးမ့ၢ်ကန့ၣ်လီၤ. အဲၣ်လိာ်သးမ့ၢ်သ့န့ၣ်တဖၣ် ဘၣ်ကွၢ်ကၠိလိာ်သးကန့ၣ်န့ၣ်လီၤ. မ့မ့ၢ်လၢပှၤလၢအထီၣ်ပှၢ်လံၤသ့ၣ်တဖၣ်န့ၣ် အပိာ်မုၣ်မ့ၢ်ဂ့ၤ အပိာ်ခွါမ့ၢ်ဂ့ၤ ဟးအဲၣ်ဘၢလိာ်သးတန့ၢ်ဘၣ် တဲဝဲဒၣ် အဲၣ်ဘၢလိာ်သးန့ၣ်ဒုး တၢ်စံၣ်ညီၣ်ပီတ့သ့ၣ်တဖၣ်လၢသုဂီၢ်န့ၣ်ဒုး အိၣ်လၢလၢပှဲၤပှဲၤလီၤ. သုကဘၣ်လီၤဃိာ်ပူၤတစှၤန့ၢ်ဒံးတနံၣ်ဘၣ်န့ၣ်လီၤ. တဲဝဲဒၣ်ဒ်န့ၣ်. OK အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သးလၢ Indonesia ကီၢ် ဒုးသ့ၣ်ညါတမူတကိးပှၤကွၢ်တၢ်ကစီၣ်သ့ၣ်တဖၣ်တထဲအံၤလီၤ. တၢ်ဘျုး.